မ့ၢ်ခဲဒုးအိၣ်လၢတၢ်လုၢ်ခိၣ်လီၤနီၤ, ဒီပုၢ်ဒီဝဲၢ်အိၣ်လၢတၢ်လုၢ်ခိၣ်လံ, အဝဲန့ၣ် ပသးခုဒိၣ်မး, ဝါဃံကဘီယူၤလီၤတဘ့ၣ်န့ၣ်လီၤ လၢသ့ၣ်ညါယံာ်နီၢ်တပၤန့ၣ်, သ့ၣ်ညါယံာ်နီၢ်တပၤန့ၣ် လီၤလံ, ယကပာ်လီၤဝဲဒၣ်ကဘီယူၤတၢ်ဂီၤန့ၣ် ယကပာ်လီၤလၢယ Facebook ပူၤနီၤ, သုကွၢ်ဖဲယ Facebook န့ၣ် ကျၢၤသးဂ့ၤမးလီၤ. အဃိန့ၣ်န့ၣ် ဆူမဲာ်ညါန့ၣ် ဝါဃံအိၣ်လၢ ဆူမဲာ်ညါခီကွၢ်လါဘ့ၣ်လၢာ်နီၤ, ခီကွၢ်လါဘ့ၣ်လၢာ်နီၤ, အဝဲန့ၣ်ပဒုးသ့ၣ်ညါလိာ်သးထဲန့ၣ်ဒ်ဆိ ခီကွၢ်လါဘ့ၣ်လၢာ်ဒ် သုကဘၣ်ထံၣ်လၢအလီၤတဲာ်အါထီၣ်တဘ့ၣ်ခံဘ့ၣ်လီၤ. အဃိန့ၣ်ဒီး ပခိၣ်ပနၢ် လၢန့ၣ်တပၤလၢအမၤတၢ်တပၤဟီဒုး အဒုးသ့ၣ်ညါပှၤလံမး, ဘၣ်ဃးလၢ ဝါဃံဒ်အကၠီကပ့ၤလီၤတဲာ်တဘ့ၣ်လံနီၤ. ယကမၤ update အါထီၣ်က့ၤန့ၢ်သုလၢခံနီၤ, ကွၢ်ကစၢၢ်ဖိကလိဖိကျါဂ့ၤဒိၣ်မး, လၢန့ၣ် ဘၣ်ကဲ control set မး control set, ဘၣ်ကဲ control ဘၣ်မၤတၢ်ဂၤမျိုးမျိုး, control လၢသ့ၣ်ခံနီၤ control လၢကစၢၢ်နီၤ control လၢကၢၢ်ကီၢ်လၢ်နီၤ. အဃိန့ၣ်န့ၣ် ခဲအံၤယကပာ်လီၤလၢ Facebook နီၤ, လၢသ့ၣ်ညါယံာ်နီၢ်တပၤနီၤ, လၢကီၢ်ကရ့ၣ်တကပၤန့ၣ် လၢအကိးဝဲ rubber ကျိာ်လၢန့ၣ်တပၤန့ၣ် ပှၤတပျ့ၤဝါဃံ, ပပှၤကလုာ်ပှၤကညီတပျ့ၤဝါဃံ အကဘီယူၤလီၤတဘ့ၣ်လံနီၤ. ဆူမဲာ်ညါကလီၤအါထီၣ်လီၤ, ဆူမဲာ်ညါနကွၢ်ကလီၤအါထီၣ်လီၤ. တုၤမ့ၢ်လၢ BGF သ့ၣ်တဖၣ်မ့ၢ်ဟဲက့ၤပီထီၣ်ဝဲ BGF မ့ၢ်ဟဲက့ၤဖီၣ်လီၤစုဒီး အပှၤကလုာ်ဘျီဒီးနကွၢ်ဂ့ၤလီၤ. ခဲအံၤန့ၣ်တဃူဒံးဘၣ် တဆိန့ၣ်လိာ်တကဲဒံး, ခီဒံးကၠိဖိနီၤ, ဃ့ဝံသးစူၤလၢခီဒံးကၠိဖိဒံး, ဆူမဲာ်ညါန့ၣ် အီၤလီၤ. တဲအီၤကၠီပှဲၤနီၤ.